ဂီၤနံၤဟါလၢအဂ့ၤ ယပှၤကလုာ်ကညီဖိ မ်သုကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကူလိာ်ဖိးလိာ်လဲၤထီၣ်လဲၤထီ, မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိလီၤ. ဒီးတနံၤညါအံၤလၢကစၢ်ယွၤဘျုးဖှိၣ် လဲၤမၤဘၣ်တၢ်ဂ့ၤဂ့ၤ ဒီးဟဲက့ၤဘၣ်ဂ့ၤဂ့ၤ, တၢ်ခဲလၢာ် ပဘၣ်စံးဘျုးကစၢ်ယွၤ လၢအဂ့ၢ်ဒ်ပှၤလၢပှၤမူပှၤကသးကျါ, ဒုးထွဲဒုးပခီၣ်ဒုးမၤဘၣ်ပှၤလၢပစုတၢ်မၤ ဒုးထံၣ်ဘၣ်ဒုးပှၤလၢအစုတၢ်ဘၣ်တ့ ဃံဃံလၤလၤလၢဒူလၢၢ်ခိၣ်, အဃိန့ၣ် အလီၢ်စဲခဲလၢာ်ပဘၣ်စံးဘျုးလီၤ. ဒီးကွဲမုာ်ဘၣ်မိၢ်ပၢ်စၢ်သမါ ပုၢ်ဖိဝဲၢ်ဖိ ယပှၤကလုာ်သိၣ်ဒူသိၣ်မှံ လၢသုကဟဲနုာ်လီၤ ဒိကနၣ်ဘၣ် တံသုးက့ယဲၢ်အတၢ်ကွၢ်တၢ်ကနၣ် ဒီးကဟ့ၣ်ခီဟ့ၣ်နီၤ ဘၣ်ဃးပပှၤကလုာ် ခဲအံၤတနီၤလၢအတၢ်ဟူးတၢ်ဂဲၤ အတၢ်ဖံးတၢ်မၤ အတၢ်ဆ့ၣ်နီၤဆၢထၢၣ် အတၢ်ကူၣ်တၢ်ဖး ဒီး တံသုးက့ယဲၢ်အဲၣ်ဒိးဟ့ၣ်ခီဟ့ၣ်နီၤစ့ၢ်ကီး ဒီးပဲာ်ဖးနီၤဖးစ့ၢ်ကီး, အဃိသတးဒီး မ်သုကဟဲဒိကနၣ်ဘၣ်တက့ၢ်နီၤ. ဒီးထါဖိသ့ၣ်တဖၣ်လၢတချုးလၢပတဲန့ၣ်ဒီး အဲၣ်ဒိးတဲပၠးသုပထါဖိသ့ၣ်တဖၣ်အံၤ, ထါဖိသ့ၣ်တဖၣ်အံၤဒ်ပတဲအဝီဖးအဝီ တၢ်လၢပှၤသးပှၢ်လုၢ်ဖိထါဖိန့ၣ် ပှၤသးပှၢ်လၢပျၢၤန့ၣ်မဲာ်ထံၣ် အဃိသတးန့ၣ်ဒီး အိၣ်မူတီအိၣ်မူလိၤအိၣ်မူလၢတၢ်ဒိသူၣ်ဒိသးဒီးမဲာ်ထံၣ်နၢ်ပၢၢ်ကတိၤစၢၤဖိမုၣ်ဖိခွါတၢ်န့ၣ်အိၣ်ဒီးအခီအယံၤလီၤတံၢ်လီၤဆဲး. အဝဲတဲဒၣ်ခိၣ်သူဘိလၢမ့ၢ်ယုၢ်ဖျ့ ခွံလၢသံၣ်မၤတဲာ်တဂ့ၤ, အဝဲအပူၤကွံာ်န့ၣ် ပတဲတဘျုးဘျီလံနီၤ ထါကျါအံၤ, ခိၣ်သူဘိလၢအယုၢ်ဖျ့ ခွံလၢသံၣ်မၤတဲာ်တဂ့ၤ, မ့ၢ်ဝါအီၣ်လီၤဆံးတဂ့ၤ တၢ်ကးနယၢၤထီၣ်ဘၣ်က့ၤ. အဃိသတးန့ၣ်ဒီး တနံၤညါအံၤန့ၣ် ယအဲၣ်ဒိးတဲဘၣ်ဃးသုးက့လွံၢ်, သုးက့လွံၢ်ကွဲးလီၤတၢ်လၢ အဝဲန့ၣ်အကွဲၤကလုာ်အိၣ်တခါ ကွဲးဒၣ်လၢ ကွဲၤကလုာ် အတၢ်ကစီၣ်သန့တခါ ကွဲးဒၣ်လၢတဲဒၣ် KTLA သုးခိၣ်အဲၣ်ခွံ ကိးဝဲဒၣ်လၢကီၢ်လၤဖိ, ကိးဝဲလၢသုးခိၣ်န့ၣ်လၢအဂီၢ်န့ၣ် အတၢ်ဘၣ်အီၤတမုာ်ဘၣ်ဒီး အတၢ်က့ၤ အတၢ်ဘၣ်ကျၢၤသူၣ်ကျၢၤသးက့ၤလၢ အဲၣ်ခွံခါန့ၣ် အတၢ်ဘၣ်မုာ်, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ တမ့ၢ်ပအိၣ်ဃူသုးခိၣ်အဲၣ်ခွံဘၣ်. တၢ်လၢပအဲၣ်ဒိးတဲခဲအံၤဒီးပတဲထါမုၢ်ကၢၢ်န့ၣ်လီၤ. ပှၤတဂၤလၢနတပာ်လုၢ်ပာ်ပှ့ၤအီၤဘၣ်န့ၣ် ပှၤလၢအတ့လီၤတၢ်တဂၤပာ်လုၢ်ပာ်ပှ့ၤလီၤ. ဒီးပှၤလၢအပၢၤအသးသမူအီၤန့ၣ် ပာ်လုၢ်ပာ်ပှ့ၤလီၤ. ဒီးတၢ်ဆံးကတၢၢ်မး သုတပာ်လုၢ်ပာ်ပှ့ၤမ့ၢ်တသ့ဘၣ်ဒီး သုဆိကမိၣ်လီၤသးလၢသုလၢသုပှဲၤန့ၣ် ဆိကမိၣ်လီၤသး အဝဲန့ၣ်မ့ၢ်တၢ်ဆိကမိၣ်ကမၣ်. အဃိသတးန့ၣ်ဒီး အါတက့ၢ်မုၢ်မဆါတနံၤ ပှၤတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် အအါတက့ၢ်ဒိးကိးလီၤသးလၢပှၤခရံာ်ဖိ ဒီး အိၣ်ဒၣ်လၢအတူၢ်အယီၤလီၤ. ဒီးယၤဒီးမတၤလီၤ ပမ့ၢ်တဲတၢ်ကတိၤလၢအလၢာ်န့ၣ် ဒီးတဲဒၣ်လၢအတၢ်လဲၤလီၤလၢ မ့ၢ်အမျးမ့ၢ်အမျီၢ်ဒီးတၢ်သုးက့လွံၢ်ပတလဲၤဘၣ်နီတဘျီဘၣ်. အဃိသတးန့ၣ်ဒီး ကွဲးဝဲဒၣ်လၢအတၢ်လဲၤကၠီၤခးသးသးပှၢ်ဘၣ်ဒိဘၣ်ထံး, ဒီးလၢအပူၤကွံာ်န့ၣ် ပှၤသုးက့လွံၢ်ကမျၢၢ်တဂၤတဲပၠးပှၤ အတၢ်ကလဲၤခးသုးခိၣ်အဲၣ်ခွံန့ၣ် လဲၤတဘျုးဘျီ, လဲၤနုာ်လီၤလၢယိၤကီၢ်ပူၤန့ၣ် နုာ်လီၤတုၤလၢ 3 က့လိဘျဲၣ်, ဒီးလဲၤဝဲန့ၣ်ဒီး အတၢ်တဘၣ်စုဘၣ် လဲၤလၢခံလီၤဘၣ်မဲာ်ပိာ်လီၤဟဲက့ၤ, ဒီးအလဲၤနုာ်လီၤခးတၢ်န့ၣ် လဲၤကျဲလၢယိၤကီၢ်ပူၤနီၤဆါ, အန့ၣ်ပှၤကမျၢၢ်တဲပၠးပှၤ. အဃိသတးန့ၣ်ဒီး အကတၢၢ်ကတၢၢ်န့ၣ် တဲဒၣ်လၢ သုးခိၣ်အဲၣ်ခွံအပှၤလဲၤခးသး, အတၢ်လဲၤဆီသးလဲၤခးသး, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ယအဲၣ်ဒိးတဲပှၤကွဲးတၢ်တဂၤမ့ၢ်ဂ့ၤ, သုးက့လွံၢ်သုးရ့ၣ် 10 အခိၣ်အနၢ်သ့ၣ်တဖၣ်မ့ၢ်ဂ့ၤ, နာ်က့န့ၣ် ပဝဲကမျၢၢ်လီၤ ပတဲနာ်က့ဒီး ပမဲာ်တထံၣ်နၢ်တပၢၢ်ဘၣ်. တၢ် သုယီၢ်တၢ်အံၤဒီး သုတဲလၢပှၤယီၢ်တၢ်အံၤ, ဒီးသုဟုၣ်တၢ်ဒီး သုတဲလၢပှၤဟုၣ်တၢ်, ဒီးမ့မ့ၢ်ဘၣ်ဖုးလၢ အသုးခိၣ်အဲၣ်ခွံလဲၤကၠီၤသုလဲၤခးသုဒီး မ့ၢ်ဘၣ်ကျိဘၣ်ဝး သုခးသံအီၤဒီး အဘူၣ်ဒီးအကစၢ်လီၤ တဘၣ်ဃးဒီး အတဘၣ်ဃးဒီး တမ့ၢ်သုတၢ်ကမၣ်ဘၣ်န့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် အဃိသတးဒီး မ့မ့ၢ်ဘၣ်ဖုးလၢသုလဲၤကၠီၤလဲၤခးအီၤဟီဒုဒီး မုၢ်တနံၤဒီး တၢ်လၢသုမၤအီၤဒီးသုဆီၣ်ဘၢတၢ်န့ၣ်ဒီး ပှၤတ့လီၤတၢ်ဂၤန့ၣ် ထံၣ်တၢ် ထံၣ်လၢပှၤသူၣ်ကံၢ်သးလဲလီၤ. ပဝဲနၤပှၤပထံၣ်လိာ်သးလၢမဲာ်သကိးမဲာ်လီၤ. ဒီးတၢ်တဲန့ၣ် ပတဲန့ၣ် ပှၤတနီၤနီၤန့ၣ် တၢ်လၢဆၢကတီၢ်ခဲန့ၣ် တၢ်မ့ၢ်တၢ်တီန့ၣ် ပှၤတူၢ်လိာ်ဝဲတသ့ဘၣ်. ပှၤတူၢ်လိာ်ဝဲတသ့ဘၣ်. တၢ်ဟုၣ်တၢ်ဘျၣ်တၢ်လံၣ်တၢ်လီမးဒီး ပှၤတူၢ်လိာ်ဝဲသ့. အဃိသတးန့ၣ်ဒီး တဲဝဲလၢသုးခိၣ်အဲၣ်ခွံအပှၤလဲၤခးသး KTLA လဲၤခးသး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ယဲဒၣ်ယတမ့ၢ် ပှၤလၢအထံၣ်ပှၤသူၣ်ကံၢ်သးလဲဘၣ် ဒီးလဲၤတတုၤသုးက့လွံၢ်ဘၣ်, ဒီးတၢ်မ့ၢ်တၢ်တီတုၤလဲၣ် တၢ်တမ့ၢ်တၢ်တီတုၤလဲၣ်န့ၣ်ဒီး ယအဲၣ်ဒိးတဲက့ၤ ကါအံၤ သုးခိၣ်အဲၣ်ခွံဘၣ်ဃးလၢ KTLA အဖှဲးန့ၣ် သုအိၣ်ဒၣ်တၢ်ဂၢၢ်ဂၢၢ်ဖိဒီး ပှၤမ့ၢ်တဲဆီၣ်ဘံၣ်ဆီၣ်ဘၢသုလၢ မ့တမ့ၢ်ဘၣ်ဖုးတၢ်မ့ၢ်တၢ်တီဘၣ်မ့ၢ်ဂ့ၤန့ၣ်ဒီး ဒ်သုမ့ၢ်ခရံာ်ဖိလံၤပျဲၢ်ဘီၣ်မ့ၢ် တမ့ၢ်ခရံာ်ဖိလံၤပျဲၢ်ဘီၣ်မ့ၢ်ဂ့ၤ ဘါထုကဖၣ်လၢပှၤသ့ၣ်တဖၣ်န့ၣ်အဂီၢ်, ဒီးသုကဒိးန့ၢ်က့ၤတၢ်စံးဆၢမုၢ်တနံၤန့ၣ်, ဒီးသုတဘၣ်ဟ့ၣ်ကၣ်တၢ်လၢ မ့ၣ်အူပံၤဒီးတဘၣ်ဆိထီၣ်ခံတဂ့ၤ, ဒ်သိးမ့ၣ်အူကပံၤဂီၤ သုကဘၣ်ထုးလီၤမ့ၣ်ကူးခံဟီ သုတဘၣ်ဆိထီၣ်အခံတဂ့ၤ, ဒီးမ့ၣ်အူကဲထီၣ်လံဒီး သုတဘၣ်လူအီၤလၢသိတဂ့ၤ, အဝဲန့ၣ်မ့ၢ်ဒၣ်ယတဲသု အဃိသတးန့ၣ်ဒီး ခဲအံၤန့ၣ် သုးက့လွံၢ်ဘ့ၣ်န့ၣ် ပာ်ကမၣ်ဝဲဒၣ် KTLA ဖးဒိၣ်လီၤ. နာ်က့ဒီး KTLA မ့ၢ်တအိၣ်မူဒ်သိး အဝဲအတၢ်ပီးတၢ်တဲန့ၣ်ဒီး တၢ်ဟ့ၣ်ကၣ်န့ၣ်အိၣ်ဒၣ်ဝဲတဂၤလီၤလၢအတ့လီၤအီၤ အတၢ်ပၢအသးသမူတဂၤန့ၣ်, အအံၤ KTLA မ့ၢ်တလဲၤခးသုဘၣ် မ့ၢ်တဆီသုဘၣ်, ဒီးသုမ့ၢ်သးကါလၢတလီၤသးကါဘၣ်ဒီး မုၢ်တနံၤန့ၣ်ဒီး တၢ်မ့ၢ်တၢ်တီ တၢ်တမ့ၢ်တတီန့ၣ် ပှၤစံၣ်ညီၣ်တၢ်န့ၣ်အိၣ်တဂၤလီၤ. မုၢ်တနံၤကဖျါထီၣ်ဒၣ်တၢ်လီၤ. အဃိသတးန့ၣ်ဒီး ယက့ၤကွၢ်လၢအကွဲးထီၣ်လံာ်န့ၣ်ဒီး ကဲဝဲကရၢမိၢ်ပှၢ်, ဒီးမ့ၢ်ပာ်လီၤသးလၢမ့ၢ်လီၢ်ကီၢ်ထံလီၢ်ကီၢ် ကပၢအပှၤဂီၢ်မုၢ်ဒီး ဒ်သိးကဘၣ်တဲအ့ ဖိလံၤဧၢ, ပတမၢသုအံၤလၢဆိလိာ်သးဘၣ်, ကွဲးထီၣ်လံာ်ကွဲးထီၣ်လဲၤဒီးလၢထံဖိကီၢ်ဖိလၢထံချၢကီၢ်ချၢ မ့ၢ်ထံလီၢ်ကီၢ်ပူၤလၢခူလၢဝ့ၢ်ကသ့ၣ်ညါဝဲအဂီၢ်, ပတလိၣ်ဘၣ်သုတၢ်အ့ၣ်လိာ်ဆိးက့ဘၣ်, ပဒုၣ်ပဒါလၢမီၤစိရိၤန့ၣ် မ့ၢ်တၢ်အါအါလၢပဂီၢ်လံ ပမၤအနံၣ်70ဘျဲၣ်လံ, ပမၤအီၤတတုၤတတီၤ တလၢတပှဲၤဘၣ်အဃိန့ၣ် သုဝဲကဒဲကဒဲ သုတဘၣ်အ့ၣ်လိာ်ဆိးလိာ်လၢသးတဂ့ၤ ဘၣ်လံ, ကဲမိၢ်ကဲပၢ်ကဘၣ်ကွဲးထီၣ်ဒီးလံာ်ကန့ၣ်ဟီ, နာ်က့ကွဲးထီၣ်လံာ်ဒီး ဆိကမိၣ်ဝဲလၢထံဖိကီၢ်ဖိခဲဘျီဒီး ကးန့ၢ်ဝဲအကိာ်ဒီးအတၢ်ကနၣ်န့ၣ် ထံဖိကီၢ်ဖိခဲန့ၣ် မ့ၢ်လီၤအပျံၤပှၤဖီၣ်တၢ်စုကဝဲၤလိၤလိၤလီၤ ဝဲမ့ၢ်တဲတၢ်တိၤလၢလဲၣ်န့ၣ် ပှၤဖီၣ်တၢ်စုကဝဲၤန့ၣ် အဒူၣ်အါထၢအဃိန့ၣ် ထံဖိကီၢ်ဖိန့ၣ် ကဘၣ်တဲန့ၣ်တဲတဘူၣ် ကဘၣ်ကိးန့ၣ်ကိးတဘူၣ်ဘၣ် လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်, ပမ့ၢ်ကကွၢ်လၢသုးက့လွံၢ်ဘၣ်န့ၣ် ထံဖိကီၢ်ဖိတနီၤဒီးဘၣ်ပျံၤတၢ်လီၤ. ပမ့ၢ်က့ၤကွၢ်သုးက့လွံၢ်အတၢ်ဟူးတၢ်ဂဲၤယံာ်ယံာ်န့ၣ် လၢသုးက့ယဲၢ်ပှၤန့ၣ် ထံဖိကီၢ်ဖိတနီၤတဲဝဲယံာ်ယံာ်န့ၣ် အကဟဲက့ၤဘၣ်ကူဘၣ်ဂာ်လိာ်အသးလီၤ. လၢခံကတၢၢ်န့ၣ် အကဘၣ်ဒုးဘၣ်ယၤလိာ်အသးန့ၣ် အလၢ်လၢ်အိၣ်လီၤ. သုးက့ယဲၢ်နာ်က့န့ၣ် ပမ့ၢ်က့ၤကွၢ်ဒ်သိး အဘူးကတၢၢ်လၢပဖုဘီအလဲၤဟးလၢဒဲဝီၤဖျၢၣ်ဖျၢၣ်န့ၣ် ပသုးမုၢ်သံၣ်ဘိတနီၤလၢတၢ်မဲာ်ညါန့ၣ်တဲလံ, တမ့ၢ်အမူအဒါဘၣ်, တၢ်တဂၤန့ၣ်ဘၣ်ဃးလၢပဒိၣ်ပှၢ် ဘၣ်ဃးလၢပၢပြး ဘၣ်မနုၤဃိအဝဲကဘၣ်ဟး လဲၤအဝဲဘၣ်ဃးလၢသုး အဝဲလဲၤလၢ ထံဖိကီၢ်ဖိအကျါန့ၣ် သုးမုၢ်သံၣ်ဘိလၢလီၢ်ခံသ့ၣ်တဖၣ်န့ၣ် တဲထီၣ်တၢ်ကသုသုကဒၢဒၢလံ. အဃိသတးန့ၣ်ဒီး တၢ်လၢဝဲပအဲၣ်ဒိးတဲန့ၣ် ကညီဖိသ့ၣ်ဧၢ, ကညီဖိသ့ၣ်ဧၢ, တၢ်မ့ၢ်တၢ်တီန့ၣ် သုကဒိးဘၢအီၤန့ၣ် တမ့ၢ်တၢ်အညီဘၣ်. ကဆီဒီဒုသုကဘိးဘၢလၢတယၤလၢ်န့ၣ် သုတမ့ၢ်တၢ်အညီဘၣ်. အဝဲန့ၣ်တၢ်တခါ ဒီးယအဲၣ်ဒိးတဲထံဖိကီၢ်ဖိလၢတၢ်လီၢ်ကိးတီၤဒဲး, ဆၢကတီၢ်ဘၣ်လံ, ကၠီၣ်ထီၣ်သုမဲာ်, မံခ့လၢာ်တဂ့ၤ. တၢ်ဆၢကတီၢ်ခဲအံၤတဒ်သိးလၢၤလၢညါဘၣ်. တၢ်ဆၢကတီၢ်ခဲအံၤတဒ်သိးလၢညါလၢၤဘၣ်. သုအိၣ်ဒီးသုနူ သုအိၣ်ဒီးသုနၢ်, ကၠီၣ်ထီၣ်သုမဲာ် အိးထီၣ်သုနါ, ပခိၣ်ပနၢ်အတၢ်လဲၤကျဲ, ကွၢ်ထံ, ပဲာ်ဖးနီၤဖးန့ၣ် ကြၢးဒုးလီၤတကြၢးဒုးလီၤ ကြၢးမၤထွဲတကြၢးမၤထွဲန့ၣ် သုသ့ၣ်ညါလီၤ. အဝဲန့ၣ်တၢ်တခါလၢယအဲၣ်ဒိးတဲပကမျၢၢ်ဖိသ့ၣ်တဖၣ်, မ့ၢ်ကတၢၢ်တခါန့ၣ် ပတဲလၢဘၣ်ဃးလၢ သုးက့လွံၢ်ကွဲးထီၣ်လံာ်, ဒီးအဝဲလၢထံဖိကီၢ်ဖိ အတယါဆိဝဲဒၣ်လၢ သုးခိၣ်အဲၣ်ခွံအတၢ်လဲၤခးသးလဲၤကၠီၤသးဒီး ထံဖိကီၢ်ဖိတနီၤလၢထံဂၤကီၢ်ဂၤမ့ၢ်ကနၣ်ဒ်ကနၣ်တနီၤ, ပဝဲဒ်ပကွၢ်လၢ ပတၢ်ဆဲးကျိးဆဲးကျၢအိၣ်ဒီးထံဖိကီၢ်ဖိလၢသုးက့လွံၢ်ပှၤအိၣ်လီၤဒီး ပတနာ်လ့ၤတက့ၢ်ဘၣ်. အဲၣ်ဒိးဆီၣ်ဘၢတၢ်, နာ်က့နဆီၣ်ဘၢတၢ် ဖဲလဲၣ်ဆီၣ်ဘၢဂ့ၤဂ့ၤလီၤ. မ့မ့ၢ်တၢ်မ့ၢ်တၢ်တီန့ၣ် မုၢ်တနံၤန့ၣ်န့ၣ် တၢ်လၢသုတဲခဲလၢာ် တၢ်လၢသုမၤခဲလၢာ်န့ၣ် မုၢ်တနံၤအဘၣ်က့ၤဒၣ်သုကစၢ်လီၤ. ဒီး KTLA မ့ၢ်မၤသုဒီး မုၢ်တနံၤကဘၣ်ဝဲ KTLA န့ၣ်, ဒီးသုမ့ၢ်မၤဒီးသုမ့ၢ်ဆီၣ်လၢ KTLA ဒီး မုၢ်တနံၤကဘၣ်က့ၤဝဲသုန့ၣ်, အဃိသတးန့ၣ် ဝဲပတအိၣ်ဃူနီတပၤဘၣ်. နာ်က့တၢ်မ့ၢ်တၢ်တီဒ်န့ၣ် ပှၤစံၣ်ညီၣ်တီတၢ်န့ၣ်အိၣ်တဂၤလီၤ. အဃိသတးန့ၣ် ပှၤဟီၣ်ခိၣ်ဖိန့ၣ် ပပျံၤနာ်က့န့ၣ် အမၤသံပှၤသ့လၢနီၢ်ခိလီၤ, လၢသူၣ်လၢသးပှၤမၤသံပှၤတသ့ဘၣ်. အဃိန့ၣ် တၢ်မ့ၢ်တၢ်တီန့ၣ် ကဘၣ်အိၣ်ဖျါဒၣ်တၢ်လၢ လီၤတဘျီန့ၣ်လီၤတံၢ်လီၤ. အဝဲန့ၣ်တခါ, ဒီးပထံၣ်ဘၣ်ကဒီးလၢ မၤကယတဲပှၤသုးကွၢ်သုးခိၣ်ကျၢၢ်နၢၤဒါတခါန့ၣ်, သုကွၢ်လၢ KTLA အပူၤန့ၣ် မနုၤအိၣ်လဲၣ်. အနီၢ်နီၢ် မ့မ့ၢ်ပှၤကူၣ်ဘၣ်ကူၣ်သ့တဂၤတၢ်သုကွၢ်န့ၣ်, နတၢ်ပညိၣ်တၢ်ကွၢ်စိလၢ KTLA ကီၢ်သူလ့ၤန့ၣ်ဒီး နတၢ်ပညိၣ်တၢ်ကွၢ်စိဒ်လဲၣ်. ပတၢ်ပညိၣ်တၢ်ကွၢ်စိလၢကမၤန့ၢ်ထံကမၤန့ၢ်ကီၢ်, ဒီး ပကအိၣ်ဒီး ပကစၢ်ဒၣ်ဝဲအသုးမုၢ်သံၣ်ဘိ ပကစၢ်ဒၣ်ဝဲဟီၣ်ခိၣ်ကပံာ် ပကစၢ်ဒၣ်ဝဲတၢ်ပၢတၢ်ပြး, ဒီး အဝဲန့ၣ်ဒီး ကဘၣ်တဲ ပမၤဂၤနၢၤဂၤနၢၤ မ့ၢ်အိၣ်နာ်က့ ဂၤပူၤဂၤတီၤ ဂၤဆီနာ်က့ဒီး ပတၢ်ပညိၣ်ကဘၣ်မ့ၢ်ဝဲတခါဃီ, ပကဃူလိာ်ဖိးလိာ်ပသး KTLA လၢအလီၢ် BGF, DKBA, PC, တဂၤလၢလီၢ်သနၢၣ် တဂၤလၢနီၢ်သနၢၣ်ဒီး မုၢ်တနံၤဒီးဒုၣ်ဒါမ့ၢ်စံၣ်လၢ မ့ၢ်စံၣ်လၢ KTLA ဒီးတိၢ်ဒီး KTLA မ့ၢ်စံၣ်လၢ PC ဒီးတိၢ်ဒီး PC မ့ၢ်စံၣ်လၢ BGF ဒီးတိၢ် BGF မ့ၢ်စံၣ်လၢ DKBA ဒီးတိၢ်ဒီး DKBA မ့ၢ်စံၣ်လၢ KNLA ဒီးတိၢ်ဒီး KNLA, အဃိန့ၣ် ပလီၤဖးအံၤ ပကလီၤဖးသကိးလၢတၢ်ကူၣ်သ့, ပတၢ်ပညိၣ်တၢ်ကွၢ်စိကဘၣ်မ့ၢ်တခါဃီတမ့ၢ်, တၢ်သံကွၢ်တၢ်သံကွၢ်လၢနီၣ်တီၢ်ခးလၢ် သံကွၢ်တၢ်လၢ အဒ်သိးပှၤဖိသၣ်အတၢ်လိာ်ကွဲအတၢ်သံကွၢ် အဃိသတးန့ၣ်ဒီး ပဝဲပမ့ၢ်ကမျၢၢ်တဂၤ ပတၢ်ကူၣ်ဘၣ်ကူၣ်သ့မ့ၢ်တအိၣ်နာ်က့န့ၣ် တၢ်သံကွၢ်သ့ၣ်တဖၣ်န့ၣ် တမ့ၢ်တၢ်သံကွၢ်လၢအလဲၤထီၣ်လဲၤထီ တၢ်သံကွၢ်လၢအအိၣ်ဒီး တၢ်ပညိၣ်ကွၢ်စိလၢ ကကဲဘျုးလၢပှၤကလုာ်အဂီၢ် တၢ်သံကွၢ်လၢအကမၤလီၤဝီၢ်ရၢတၢ် တၢ်သံကွၢ်လၢ အအဲၣ်ဒိးဆီၣ်တံၢ်တၢ် အဃိသတးန့ၣ် ပတူၢ်လိာ်အီၤတသ့ဘၣ်. မ့မ့ၢ်ပှၤကညီတနီၤလၢအမိၢ်တလဲၤဖးတကိးဒီး ကနၣ်ဝဲဒၣ် ကဘၣ်လံန့ၣ်ဂၤလံဂၤတဘၣ်ဘၣ်. နီၢ်ကီၢ်ဒ်န့ၣ်ဒီး ပတဲလၢပှၤကညီန့ၣ် ဆၢကတီၢ်ဘၣ်လံ. ပတၢ်ခူသူၣ်န့ၣ်မ့ၢ်အိၣ်န့ၣ်ဒီး အလီၢ်တအိၣ်လၢပဘၣ်မၤဖျါထီၣ်လၢ media ခဲလၢာ်ဘၣ်. ခိၣ်နၢ်တဂၤတဂၤန့ၣ် ကဘၣ်အိၣ်မူ ဒိသူၣ်ဒိသးတၢ် လၢထံဖိကီၢ်ဖိအဂီၢ် အန့ၣ်တခါ ပမ့ၢ်က့ၤကွၢ်ဒ်သိး ကၠီကၠီကီၢ်သူလ့ၤသံကွၢ်ဝဲဒၣ်လၢ တဲဝဲပခိၣ်ပနၢ်သ့ၣ်တဖၣ် ပတပာ်လုၢ်ပာ်ပှ့ၤအီၤ, ပခိၣ်ပနၢ်အံၤ ပပာ်လုၢ်ပာ်ပှ့ၤအီၤ အတပာ်လုၢ်ပာ်ပှ့ၤအထံဖိကီၢ်ဖိဘၣ်. ဘၣ်မနုၤပတဲလၢတပာ်လုၢ်ပာ်ပှ့ၤလဲၣ်န့ၣ် အထံဖိကီၢ်ဖိ ကဒီးလၢသုးမီၤစိရိၤသ့အနၢ်ဝံၤအလီၢ်ခံန့ၣ် ထံဖိကီၢ်ဖိဂဲၤလိာ်သကိးဆီၣ်ထွဲကၠီဟ့ၣ်ဂံၢ်ဘါသကိးလၢကျဲဘိဘိ နာ်က့န့ၣ် အတပာ်လုၢ်ပာ်ပှ့ၤအထံဖိကီၢ်ဖိဘၣ်. ဒီးအထံဖိကီၢ်ဖိတဲတၢ်ထဲထဲန့ၣ် နကွၢ် ပှၤကညီက့ၤ interview အီၤန့ၣ် ကၠီၤသူကၠီၤဝါပတတဲဘၣ်, ပှၤမ့ၢ်ကွၢ် media န့ၣ် ပှၤသ့ၣ်ညါလီၤ. အဝဲတဲဒၣ်လၢပှၤထံကျဲကီၢ်ချၢန့ၣ် အမီၤတၢ်, သးဝဲသးတဆူနံၣ်လၢသးနၢ်ဝဲ သးတခဲဘၣ်, သးတပာ်လုၢ်, သးမၤ ပှၤသ့ၣ်တဖၣ်န့ၣ် တမ့ၢ်လၢ အကဲဘျုးကဲဖှိၣ်သ့ဘၣ်, အတၢ်ကတိၤတၢ် အတပာ်ထံဖိကီၢ်ဖိလၢတၢ်နီတမံၤမ့ၢ် အထံဖိကီၢ်ဖိပာ်လုၢ်ပာ်ပှ့ၤအီၤသ့ဧါန့ၣ်, တၢ်ပှၤသးပှၢ်တဲကသ့ၣ်ယီၤကဆီ ကဆီယီၤကွီၢ်ကၠီဒီး နယီၢ်တၢ်ဆံးသ့ဒီးတၢ်ဆံးယီၢ်နၤသ့ ပှၤသးပှၢ်တဲ ထံၣ်သ့ၣ်ဖိနဆှၢတဝါ နထံၣ်သ့ၣ်ဒိၣ်ယၢၤဒီးဘၣ်ကွၢ်ဒီး နတပာ်လုၢ်ပာ်ပှ့ၤနထံဖိကီၢ်ဖိ နထံဖိကီၢ်ဖိပာ်လုၢ်ပာ်ပှ့ၤနၤသ့ဧါန့ၣ်န့ၣ်, အဃိန့ၣ် ပအဲၣ်ဒိးတဲကၠီကၠီကီၢ်သူလ့ၤန့ၣ် ပထံဖိကီၢ်ဖိ ပမ့ၢ်ပာ်လုၢ်ပာ်ပှ့ၤပထံဖိကီၢ်ဖိ ပထံဖိကီၢ်ဖိပာ်လုၢ်ပာ်ပှ့ၤပှၤလီၤ. ဘၣ်မနုၤလဲၣ် ပကမၤလၢကလုာ်အဂီၢ်, ဘၣ်မနုၤလဲၣ် ပဟံးထီၣ်သုးမုၢ်သံၣ်ဘိလၢထံဖိကီၢ်ဖိအအိၣ်, တၢ်ခိတၢ်သွဲဟဲထီၣ်လၢထံဖိကီၢ်ဖိအအိၣ်, ဒီးပအိၣ်လၢဟီၣ်ခိၣ် ပကဲထံကီၢ်ပဒိၣ်ပှၤန့ၣ် ပတဲလၢပကပၢန့ၣ် ပကပၢ စၢၤပြးစၢၤကၢၤစၢၤဂၢၤစၢၤ ပပှၤကလုာ်ဟီၣ်ခိၣ်ကပံာ်အတၢ်အိၣ်ယဲၢ် အကတၢၢ်ကတၢၢ်လၢပကမၤဒီးပကအီၣ်ဘျီဒီး အံၣ်လိာ်ကၠိလိာ်သးလၢကဒဲကဒဲလီၤ မၤသံမၤဝီလိာ်သးဒီး ဃုထၢထီၣ်ပှၤဖိမုၣ်ဖိခွါဘျီ လံၣ်အီၣ်ပှၤမိၢ်ပှၢ်ပၢ် လံၣ်အီၣ်ပှၤပုၢ်ပှၤဝဲၢ်လၢ ကဒုးန့ၢ်ထံဒုးန့ၢ်ကီၢ်ဒီး တၢ်ဝဲန့ၣ်န့ၣ် နကဘၣ်ဆိၣ်ဂ့ၤကသ့ဧါ ပှၤကညီဖိ, တၢ်ဆိၣ်ဂ့ၤန့ၣ် နဃုအကျဲဒ်န့ၣ် နကဘၣ်ဆိၣ်ဂ့ၤအဂီၢ်တမ့ၢ်တၢ်ညီဘၣ်. တၢ်ဝဲန့ၣ်ကြၢးလၢပှၤကညီဖိန့ၣ် ကဘၣ်ပာ်သူၣ်ပာ်သး ဃူလိာ်ဖိးလိာ်က့ၤလၢအဆိအချ့န့ၣ် မ့ၢ်ပတၢ်ဃ့ကညးဘၣ်သပှၢ်ကတၢၢ်လီၤ. အဝဲန့ၣ်မ့ၢ်ပတၢ် ဟ့ၣ်ခီဟ့ၣ်နီၤလၢဟးကတီၢ်နီၣ်တဝဲအံၤ, မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢၢ်ကွံာ်, အဝဲန့ၣ်မ့ၢ် ယၤတဂၤယတၢ်ကွၢ်ယတၢ်ဟ့ၣ်ခီဟ့ၣ်နီၤ, ပမ့ၢ်က့ၤကွၢ်သုးက့လွံၢ်အတၢ်ဟူးတၢ်ဂဲၤန့ၣ် ပဆိကမိၣ်မၤတဘူၣ်လၢၤဘၣ်, ဒီး ကဲမိၢ်ကဲပၢ်န့ၣ် မဲာ်ဆှးတသ့စ့ၢ်ကီးဘၣ်. ထံဖိကီၢ်ဖိကိးထဲန့ၣ် သုးမုၢ်သံၣ်ဘိဘၣ်ဒုးလိာ်ယၤလိာ်သး ကညီဖိကဒဲဒဲန့ၣ် ကဲမိၢ်ကဲပၢ်ဘှ့ၣ်ပြံ တဘှ့ၣ်ဒီး တုၤဒၣ်လဲာ်လၢဘှ့ၣ်လၢ ဘှ့ၣ်လၢ အကအီၣ်ကဒါက့ၤအသုးမုၢ်သံၣ်ဘိ ကအီၣ်ကဒါက့ၤထံဖိကီၢ်ဖိကါဒီး အတထိၣ်သတြီၤဒီးကလုာ်လၢ မၤလၢတဂ့ၤ, ဘၣ်လံဆၢကတီၢ်ဘၣ်လံ, တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤခဲအံၤ ပဒုၣ်ပဒါ အထံဖိကီၢ်ဖိဟဲ ဆီၣ်သနံးက့ၤပှၤ မီၤစိရိၤအံၤဒီး ပကဘၣ်ဃူလိာ်ဖိးလိာ် ပကဲပဖီၣ်တၢ်စုကဝဲၤကဒဲဒဲ ပဘၣ်ကၢဖှိၣ်လိာ်က့ၤခိၣ်သ့ၣ်အိၣ်ဃူဃူဖိးန့ၣ်ဒီး တတဲဝဲ ဟးဃုလိာ်န့ၢ်အတၢ်ကမၣ်, ဟးကွဲးဆါလိာ်သးလၢ media, တၢ်န့ၣ်န့ၣ် မ့ၢ်တၢ်မၤနၢၤကျဲဧါန့ၣ် ပဘၣ်ဆိကမိၣ်သကိးကညီဖိသ့ၣ်နီၤ. တၢ်ဆၢကတီၢ်ခဲအံၤန့ၣ် နမ့ၢ်လီၢ်ကီပှၤယီၢ်နၤ နဘၣ်ယီၢ်ပှၤညီနီၤ. ပှၤသးပှၢ်တဲဒၣ်ကၠီသရ့ၣ်အိၣ်ဝဲကၠီယီၢ်ဒ့ မၤလီၤတဲာ်ကၠီသရ့ၣ်တဂ့ၤ ပခိၣ်မ့ၢ်န့ၢ်အက့တဖံးဖျိဂ့ၤလၢပခွါဆီၣ်ပကၠိ. အဃိသတးန့ၣ် ပှၤသီအီၣ်မ့ၤပအီၣ်မ့ၤလီၤတိၢ်ပှၤဖီလာ်တဂ့ၤ. နမ့ၢ်လီၤတိၢ်ပှၤဖီလာ်ဒီး နဘၣ်ကဲပှၤပျဲၢ်လီၤနီၤ. အဃိန့ၣ် ယတၢ်တဲတၢ်အါတစှၤလၢနၣ်ရံၣ်မ့ၢ်ထဲအံၤလီၤ. ကတိၤလၢခွံၣ် ကနၣ်လၢခီၣ် ကနၣ်မ့ၢ်ထံ ပဲာ်ထံနီၤဖး ဆိကမိၣ်ပတၢ်စံးတၢ်ကတိၤအခီအယံၤနီၤ. ပတတဲပျးသုလဲၤလဲၤက့ၤက့ၤဘၣ် ပတဲထဲသုနၢ်ပၢၢ်လီၤနီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်ဆိၣ်ဂ့ၤဝဲလၢယွၤန့ၣ်တက့ၢ်နီၤ. ကစၢ်ယွၤကဆိၣ်ဂ့ၤဘၣ်ပကီၢ်သူလ့ၤဒီးကဆိၣ်ဂ့ၤဘၣ်စ့ၢ်ကီးကီၢ်အမဲရကၤန့ၣ်တက့ၢ်. တၢ်ဘျုး.